ဆိဝဲတၢ်တၢ် အတၢ်ဒ်လီၤလီၤဝဲ အိၣ်လဲၤ မၤဒီးမုၢ်ဆ့ၣ်ထီၣ်န့ၣ် အဖံကံဒီး တနံၤညါဒုး တကလဲၤဒီးတၢ်ဃုတၢ်တဂ့ၤ ဃိတၢ်တဂ့ၤ ယတဲနတၢ်ဒီး ဂဲၤအီၣ်ဂဲၤအီဆၢဆၢဒီး အီၣ်မ့ၤအီထံတဝံၤဒီး ဂဲၤအီၣ်ဂဲၤအီမ့ၢ်ဝံၤတီၢ်လီၤမံၤနီၢ်ဃိဒိၣ် တၢ်ဟးဒ်သ့ၣ်နီၣ်ပူၤ တၢ်ဒီးတုၤလီၤဟီၣ်ခိၣ် တုၤလီၤ တထီၣ်ဘးမူခိၣ်ဒီး အကဲ တၢ်မိၣ်ဃါ ဟးလီၤဂဲၤအီၣ်တၢ်ဝံၤဒီး ဟးဃုထီၣ်တၢ်လံ ဟးဃု ဟးဃု ဟးဃုတၢ်အံၤ လဲၤအိးထီၣ်ဃီဆဲးအခိၣ်ဖျၢၣ်ဒီး အိၣ်နီၢ်ထဲဖိသၣ်ဟီခိၣ်ဃံခးဃံ အစုဒဲခီၣ်ဒဲ လၢဖုဃီဒုးတနီၤဃီဒုးကျၢၤတံၢ်ဝဲအခိၣ်စဲး ကဲဆူဖုအလီၢ်မံၤ, က့ၤလၢဖုအလီၢ်မံၤ ထံၣ်အီၤဆ့ကၤတဘ့ၣ်, ဆ့ကၤဝံၤဒီး ကနီၣ်ကနွဲၣ်တလီၤဂာ်တၢ်တလီၤဒိတၢ်, ဒုးဆ့ကၤဝံၤဒီး ကချုးမၤသးလၢဒ်အပူၤမၤသးလီၤ အိးထီၣ်ဝဲအပူၤ ဒ်အပူၤဘၣ်, ကကြ့ၢ်ကကြၢးကပီၤတလံကပီၤတလူ ကသီထီၣ်ဝဲ, သီထီၣ်ဝဲ, သီထီၣ်ဝဲတၢ်သုထီၣ်ဝဲ အမဲာ်သံတကဖီၣ် အတၢ်ဃူထီၣ်န့ၣ်အီၤ, အတၢ်ဃူထီၣ်န့ၣ်အီၤဘျီဒီး သုထီၣ်ဝဲတထံၣ်အတၢ်ထီၣ်န့ၣ်အီၤ, အတၢ်ထီၣ်န့ၣ်အီၤ, အဖံဒီးဖုကလဲၤတၢ်က့ၤလၢကျဲ, က့ၤလၢကျဲ, လၢဒၢးတၢ်ခးလီၤဂာ်လၢဆ့ကၤလီၤ, ပထီၣ်ဘိခိၣ်, အလံၤသီတၢ်တၢ်ထီၣ်လၢဘိခိၣ်က့ၤက့ၤဝဲ က့ၤက့ၤ ဟံးထီၣ်နီၢ်ဒိၣ်ခွါတဘ့ၣ်တချီၣ်ဝဲ, ကဲသီထီၣ်ဖံအကလၤသူၣ် အိၣ်ဝီၤဝီၤလၢမူဒိၣ်အဆူၣ်, သီထီၣ်ဖံအကလၤဃာ် အက့ၤလီၤခိၣ်ခံသူလၢပၢ် အတၢ်လီၤဘီၣ်ဘံက့ၤတဂၤဒီး, အလီၤဘီၣ်ဘံက့ၤလီၤတုၤဝဲ တၢ်လံၤယနၤမ့ၢ် ပတဲအံၤနၤ, ဃုတၢ်တဂ့ၤ ဃိၣ်တၢ်တဂ့ၤ ပတဒုးနၢ်ပၢၢ်နတၢ်နီတမံၤဘၣ်, နအိၣ်ဒီးဃုတၢ်ဃိၣ်တၢ်, အဖုၣ်ဘၣ်ကဲ, တၢ်လံၤ, ယကၠိတကဲလၢၤ, တကသံဘၣ်နတၢ်, ယဘျဲဘျ့အိၣ်ခံလိၤ, ခီကုၢ်, ကုၢ်သးတလိၤ ခီကုၢ်ဖံတလိၤ, ယတကသံဘၣ်နတၢ်အိၣ်ဝဲဒီးဖံခံဂၤန့ၣ်, တၢ်ဘံၣ်လီၤမဲာ်သံ, သံဝဲအဖံတဲအီၤမၤဒ်န့ၣ် မၤဒ်န့ၣ် ဖးထီၣ်ဘျဲဘျ့လၢအဖုအဖီလာ်, ဆူထီၣ်ဝဲတၢ်ကဲထီၣ်ဝဲ, အိၣ်ဒီးတတီၤ အိၣ်က့ၤဒီးဖုလံၤခါန့ၣ် အိၣ်တတီၤဖံဝဲ, အိ တၢ်လံၤသးကၠိတကဲလၢၤဘၣ်, တကသံက့ၤလီၤ, အအံၤ တကဒုးနၢ်ပၢၢ်နတၢ်, တၢ်ဃၢတၢ်ဃီၤလၢအလီဟံၣ်အလီဖီၣ်, မ့ၢ်ထူမ့ၢ်က့ တၢ်သူတၢ်ပူၤ နီၢ်ဒိခွါထူနီၢ်ဒိခွါက့ ဒီထူဒီက့န့ၣ်, အအံၤန့ၣ် တမ့ၢ်သံသၢသၢဒီး မၤဒ်သိးဖုန့ၣ်, ဝံတယုၢ်ကလုာ်လီၢ် တၢ်ဆီၣ်တၢ်ဆဲး ဘၣ်ဃး တၢ်စိတၢ်စီ ဟ့ၣ်တုၤလၢစံာ်ဖိဃီဖိ ဃိာ်ခီၣ်ထံး မုၢ်စ့ၣ်ခံ ဝဲၢ်ကံးမဲ အတုၤလီၤခီဆၢ ဆၢတၢ်အိၣ်မုာ် တၢ်အိၣ်ခုၣ် တၢ်ဘၣ်မုာ်သးဖှံ တၢ်အိၣ်ဆူၣ်အိၣ်ချ့ တုၤလၢပုၢ်ဝဲၢ်မုၢ်ဂၢ်ဖါတံၢ်ဖံဖု လၢဒိကနၣ်ဒီးတၢ်ဆီၣ်တၢ်ဆဲး ဘၣ်ဃးတၢ်စိတၢ်စီတုၤလၢစံာ်ဖိဃီဖိ လၢစရၣ်မနံၤ ဝံတယုၢ်ကလုာ်လီၢ်ဃိာ်ခီၣ်ထံး မုၢ်စ့ၣ်ခံ ဝဲၢ်ကံးမဲ တၢ်ဆၢကတီၢ်မုၢ်လွံၢ်နံၤ 8 နၣ်ရံၣ်တုၤလၢ 9 နၣ်ရံၣ် ဘၣ်ဃးလၢတၢ်ရဲၣ်လီၤကျဲၤလီၤ လၢမုၢ်နၤခီ မ့ၢ်ဝဲဒၣ်တၢ်ဆၢကတီၢ် လၢတၢ် လီၢ်တၢ်ကျဲ လၢဃိာ်ခီၣ်ထံး လၢမုၢ်လွံၢ်နံၤန့ၣ် สถานีวิทยุ FM 104.50 เมกะเฮิรตซ์ လၢวัดฝายหิน ဂ့ၤဂ့ၤလၢ Facebook Live လၢท่านอาจารย์พระครู วิสุวัฒน์ วรกิจโจ လၢวัดฝายหิน န့ၣ် တၢ်စီၣ်တၢ်ဆဲလၢဃိာ်ခီၣ်ထံး ပျၢ်ထီၣ်ဝဲဒၣ် အါတီၤ ဒီး စီၣ်ဆဲထီၣ်ဝဲဒၣ်လၢအစ့အထီပူၤတီၤပူၤတီၤက့ၤ သုစူၢ်ကုဒီဒၣ်က့ၤဘၣ်ဒ်ဒ် ဒ်သိးလၢဂီၤနီၢ်ခုၣ်လၢမုၢ်ဃုနံၤန့ၣ် အအါတကဲး ဒီးစထါနံၤဝံတယိ လၢဝဲၢ်ကံၢ်မဲ လၢစံးဘျုးစံးဖှိၣ်အနုမောဒနာ လၢတၢ်ဆၢကတီၢ်မုၢ် နၤကီတၢ်တနၤညါအံၤ တၢ်ဆၢကတီၢ်လၢတၢ်တဆူညါအံၤ အါတီၤဒီးတၢ်ချံၣ်လီၤ တၢ်ဂၢၢ်ထီၣ် တၢ်ဂၢၢ်ဒိၣ်ထီၣ် လီၤဆီဝဲဒၣ်လၢဂီၤခီဟါခီ တၢ်ဂၢၢ်တၢ်ချံၣ် မ့ၢ်လၢ အါနီၤနီၤ ဘၣ်တမုာ်ဘၣ်ချၣ်ထး ဘၣ်ကမုာ်ဘၣ်ချၣ်ထး ပကိးလၢ ကလံၤစိးဂီၤဆီကလဲၤအသး ကလံၤစိးဂီၤဆီကလဲၤအသးန့ၣ် တၢ်လၢအပူၤကွံာ်န့ၣ် တၢ်ကၠိ မ့ၢ်ကတၢ်ကၠိဒီးတၢ်ဂၢၢ်န့ၣ် ပမ့ၢ်တဲတၢ်ကိၢ်န့ၣ် တကိၢ်လၢၤဘၣ်နီၤ တၢ်ကၠိခါန့ၣ်တၢ်ချံၣ် အဃိဒီးတၢ်ဂၢၢ်ခါဒီးတၢ်ချံၣ်က့ၤ တဒ်သိးလၢ တၢ်ကိၢ်ခါဝံၤတၢ်ကၠိ အန့ၣ်ခါန့ၣ် ပကိး အလီၤဆီလီၤသးဒိၣ်တကဲးန့ၣ် တၢ်ကိၢ်ကိၢ်ဝံၤတၢ်ကၠိကန့ၣ် အန့ၣ်န့ၣ် ပကိးလၢပလိၤပယီၤပသွံၣ်ပထံန့ၣ် လၢအက ဟးဆူအသးန့ၣ် ညီတကဲး မ့မ့ၢ်လၢ တၢ်ကၠိကၠိဝံၤတၢ်ဂၢၢ်န့ၣ်ဒီး ကကူညါတကဲးခီန့ၣ် မ့ၢ်ယဘၣ်နီၢ်နီၢ်ဒီး ဆိကမိၣ်ဆံးက့ၤအိၣ်ဒံး အန့ၣ်ဘၣ်ဃးလၢတၢ် စကိးတၢ်ဒီးလံ ဘၣ်ဃးလၢ တၢ်ဆီကလဲၤအသးလၢကလံၤစိးဂီၤ ဘၣ်ပလီၢ်ပဒီး ဘၣ် ကူတၢ်ကၤတၢ် ကူတၢ်ကၤတၢ် လၢအလၢ လၢအလၢလၢ สถานีวิทยุ တီၢ်ခဲအံၤ ท่านอาจารย์ พระครูวิศวัตร အဝဲဒၣ် စၢဃီၤပှၤလံ ဘၣ်ဃးလၢ အဂၤ တၢ်စီၣ်တၢ်ဆဲလၢ วัดฝายหิน လၢรายการเสียงธรรมจากวัดจันทร์ ภาคภาษาปกาเกอะญอ မၤဝဲလဲၤဝဲဒၣ်လၢ YouTube ပူၤက့နီၤ YouTube လၢ วัดฝายหิน ขอขอบคุณอนุโมทนาท่านอาจารย์ ที่ลิงก์สัญญาณ เอาสัญญาณ จากวัดจันทร์ อำเภอกัลยาณิวัฒนา จังหวัดเชียงใหม่ กู้วันพัด เวลา 2 ทุ่มถึง 3 ทุ่ม န့ၣ်တၢ်လီၢ်တၢ်ကျဲ တၢ်စံးဘျုးစံးဖှိၣ် လၢလၢ်တီၤ မ့ၢ်ကဒီးတၢ် တီၢ်ခဲအံၤန့ၣ် မ့ၢ်တဲတၢ်ဂၢၢ်န့ၣ် တဲလၢအဂၢၢ်ဒိၣ်န့ၣ် တဂၢၢ်ဒိၣ်လၢၤဒံးဘၣ်. ဂီၤခီန့ၣ်ဒိၣ်ဆံး မုၢ်ဟါလီၤ တၢ်မ့ၢ်ဂၢၢ်ဒိၣ်ဒိၣ်ချံဒိၣ်ဒိၣ်ဆူပှၢ်တၢၢ်န့ၣ် ပအိၣ်ဒ်သိးလၢ สถานีวิทยุ အံၤန့ၣ် ချံတံၢ်လၢ်လၢ် မ့ၢ်က တီၢ်ခဲန့ၣ် ကကွၢ်တၢ်တပီၢ်ချံတပီၢ်ဂၢၢ်နီတက့ၢ်ဒံးဘၣ်. မ်ဘၣ် မ်ဘၣ် မ့ၢ်ယၤလၢတၢ်ပျီန့ၣ် ကချံကဲ တၢ်ချံလီၤလံကဲ န့ၣ်တၢ်ဆၢကတီၢ်လၢတၢ်နံၤညါအံၤ ဘၣ်ဃးလၢတၢ် ဘီဘၣ်ကၢ်ဃၢၤလီၤဂာ်တအိၣ်နီတမံၤရၤလဲၣ်ဒ်က့ဘၣ်. တအိၣ်ရၤလဲၣ်ဒ်က့ဘၣ်. ဘၣ်ဃးလၢတၢ် အဂၤ ဘီၣ်ဘၣ်စံၣ်ညါမ့ၢ်တၢ်ကစီၣ်အဂုၤအဂၤ, ဖဲန့ၣ်တၢ်ဆၢကတီၢ်လၢတၢ်တနံၤညါအံၤန့ၣ် ပကဟဲတဲ ဟဲတိၢ်ဟဲတဲ ဘၣ်ဃးလၢတၢ်ဆိကမိၣ်ဆိကမိၣ်, ဆိကမိၣ်ဆိကမိၣ်ဒိၣ်ဒိၣ်ဆံးဆံး, ဝံၤဒီးလၢဘူးထီၣ်လၢတၢ်ကတၢၢ်, ပကအိးထီၣ်ဒီးကွၢ် โทรศัพท์, မ့ၢ်โทรศัพท์န့ၣ်ဒီး ခီပညီလၢအဘၢလၢယတၢ်ဘၢ, အဘၢလၢစးတၢ်န့ၣ် วิทยุလၢညါဘၢန့ၣ် တဂီၢ်လၢၤ, တဂီၢ်လၢၤ, အန့ၣ်ခီလၢ အဂၤ လၢတၢ်ဆၢကတီၢ်လၢအကၠီခံခီတကဲး, ကၠီခံခီတကဲး, အဃိဒီးတၢ်ဘီၣ်ဘၣ်စံၣ်ညါ ဘၣ်ဃးလၢတၢ်မၤဘူၣ်မၤဘါ တၢ်တိစၢၤမၤစၢၤ န့ၣ် အဆိကထုတဲဘၣ်ဃးလၢအဂၤ တၢ်လၢတၢ်စူၢ်ဘၣ်တၢ်စးဘၣ်တၢ်စူၢ်လီၤစးလီၤ ကိးလၢဂၤန့ၣ် ပစးလီၤတၢ်, ပစးလီၤတၢ်ကိးဂၤ, စးလီၤတၢ် စးလီၤတၢ်ကိးဂၤ, တၢ်စူၢ်ဘၣ်တၢ်စးဘၣ်တၢ်စူၢ်လီၤစးလီၤ, ဘၣ်ဘျီပစးလီၤတၢ်ရၤနီၢ်ကဆီ ဒီးအကဲတၢ် ဟးဂူာ်ဟးဂီၤ လၢပဂီၢ်အိၣ်ဒၣ်က့ၤ အန့ၣ်န့ၣ် ဟးစူၢ်ဟးဂီၤစးဟးဂီၤ လၢပစးလီၤတၢ်ရၤနီၢ်ဆီ တစးလီၤတၢ်တန့ၢ်ဘၣ်ဒီးစးဟးဂီၤဒၣ်က့ၤ ဘၣ်ဘျီပစူၢ်ဘၣ်စးဘၣ် ပစူၢ်လီၤစးလီၤတၢ်ဒီး ဟ့ၣ်လၢ ပစးလီၤတၢ်လၢအကြၢးဘၣ်တၢ်ဘၣ်လၢပမၤန့ၢ်န့ၢ်, ပစးလီၤတၢ်လၢပမၤန့ၢ်တန့ၢ်ဘၣ်ခါန့ၣ် ဖးနးမး တဲနၤဒိလၢပှၤလၢ အစးလီၤတၢ် ဘၣ်ဘျီ ပဟ့ၣ်လၢ် ပှၤလၢဟ့ၣ်လၢ်ပှၤ, ဟ့ၣ်လၢ်ပှၤ, ပစးဘၣ်တကးကဲး, တဲတဲန့ၣ် ပကန့ၢ်ဘၣ်က့ၤတၢ်တကးကဲး, အအိၣ်ဒီးဝဲဒၣ်က့ၤ, အဒိဒ်သိးလၢ အအိၣ်ဝဲဒၣ်ပှၤ လၢအဂဲၤလီၢ်တၢ်တဂၤ, ပှၤလၢအဂဲၤလီၢ်တၢ်တဂၤအံၤန့ၣ် အမံၤပိာ်စၢ်တုၤက့ၤ ကဲသရၣ်ဖးဒိၣ်တဂၤက့ၤ, သရၣ်လၢအဂဲၤလီၢ်တၢ် ခီပညီကဲမီၢ်တဂၤက့ၤနီၤ, မီၢ်, မီၢ်လၢ အမုာ်အီၤတစံၣ်တပာ်ဘၣ်ကီလၢ မံလၢ်ပှၢ်ပူၤ, စံၣ်တံၢ်ဝၣ်တံၢ် စံၣ်ဂံၢ်ဝၣ်ဂံၢ်ယၤန့ၣ်ယါ, ကီလၢမီၢ်စမူၣ်ဖရၣ်, မီၢ်စမူၣ်ဖရၣ် ဟးဂဲၤလီၢ်တၢ်, တုၤပှၤဟ့ၣ်လၢ်အကျိာ်အစ့, စးလီၤစ့, ဂဲၤလီၢ်တၢ်ဒီး ပကဟ့ၣ်လၢ်အစ့ကိးဂၤဖး, ပဟ့ၣ်လၢ်အစ့ န့ၢ်ဘၣ်ကျိာ်န့ၢ်ဘၣ်စ့, ဒီးဟးဂဲၤလီၢ်တၢ်, သရၣ်ဒီး သရၣ်ဖးဒိၣ် မုၢ်တနံၤဒီးလဲၤဂဲၤလီၢ်ပှၤညီတဂၤ, ဂဲၤလီၢ်ဝဲဒၣ် အမုၢ်ဆိကမိၣ်ဆိက့န့ၣ်ညါ တၢ်လၢတၢ်ဆိက့ဒၣ်, ပှၤဂဲၤလီၢ်ပှၤမ့ၢ်ဘျါ ဒီး ပသ့ၣ်ညါဘျုးဖှိၣ်ဝံၤဒီး ပတၢ်မ့ၢ်အိၣ်ဒီးမ့ၢ်ဂ့ၤတကးဂ့ၤဒီး တမ့ၢ်ဟ့ၣ်လၢ်သး, ပကိးလၢ ค่าตอบแทน, ตอบแทน ကဘၣ်အိၣ် ဘၣ်ဟ့ၣ်လၢ် န့ၣ်, အန့ၣ်န့ၣ် ဒ်န့ၣ် ပှၤတဂၤန့ၣ် ဂဲၤလီၢ်တၢ်, ဂဲၤလီၢ်တၢ်ဝံၤဒီး အတၢ်ဘျါဒၣ်န့ၣ်, ဂဲၤလီၢ်ပှၤဖိတဂၤ, ပှၤဖိတဂၤ, ဖိသၣ်ဟိတဂၤ အတၢ်ဘျါ, အဘျါဒီးအမိၢ်ဒီး ဆိကမိၣ်ဝဲဒၣ်ပှၤဂၤအံၤဒီး မိၢ်ဂၤအံၤန့ၣ် ဂဲၤလီၤယဖိဘျါ နကဘၣ်ตอบแทนအီၤ, ထုးထီၣ်ညီ ကပီၤတဖျၢၣ်, ကပီၤတဒၢဧါ, ကပီၤတဖျၢၣ်ဧါ, ကပီၤ ကပီၤခီန့ၣ် ဒ်သိးပတ့ၢ်လီၤစ့န့ၣ် စ့ဒၢ မ့ၢ်ဒ်အဒိတစဲး, တ့ၢ်လီၤစ့ အတ့ၢ်လီၤစ့ဒၢ, စ့ကဲစ့ဒၢန့ၣ်, စ့ဒၢ သးဟ့လီၤဝဲ ဆိကမိၣ်ဝဲဒၣ် သရၣ်မိၢ်ဂၤအံၤန့ၣ် တိစၢၤမၤစၢၤသးဖိ, မ့ၢ်ယသ့ၣ်ညါဝဲက့ၤ, မိၢ်တဂၤန့ၣ် ဂဲၤလီၤတၢ်တဘျီတဘျီန့ၣ် အဟံးလီၤကဝဲဒၣ် စဲးပီၢ်, တဘျီစဲးပီၢ် တၢ်ဂဲၤလီၤယၤဘၣ်ဘျီ အခၣ်တၢ်အိၣ်က့ၤမ့ၢ်ပကိးအခၣ်တၢ်, ယၤခီန့ၣ်ကါ, ဟံးဝဲဒၣ်တဘျီစဲးပီၢ်န့ၣ်, အန့ၣ်န့ၣ် ပှၤသးဟိအမိၢ်ဂၤန့ၣ် ထုးထီၣ်ညီစ့ဒၢ, ထုးထီၣ်စ့ဒၢ ဟ့ၣ်လီၤဝဲဒၣ်, ထုးထီၣ်စ့ဒၢဟ့ၣ်လီၤဝဲ အန့ၣ်ဘျီဒီး အတၢ်တဲမိၢ်ဂၤလဲၣ်, သးဘၣ်တၢ်ဒၢ, သးဘၣ်, သးတ ต้องการกระเป๋า, သးစးလီၤလၢစ့, တဲဒၣ်, သးစးလီၤလၢစ့, ကပီၤန့ၣ်တမၤဘၣ်. အန့ၣ်ဘျီ ပသးဟိအမိၢ်ဂၤန့ၣ်ဒီး ဘုန့ၢ် ဘုန့ၢ်စ့ လၢကပီၤန့ၣ် ထုးထီၣ်ဝဲဒၣ်, ထုးထီၣ်စ့ခဲလၢာ်, ထုးထီၣ်စ့ခဲလၢာ်, ဟ့ၣ်လီၤဝဲဒၣ်စဲးပီၢ် အဝဲအိၣ်န့ၣ် အတၢ်အိၣ်ဘျုးလၢ အလီၢ်လၢအသးကဟ့ၣ်လီၤဝဲဒၣ် တမၢညါန့ၣ်, တမၢစဲးပီၢ်ဒီးဆီၣ်, တမၢစဲးပီၢ် ပမၤတမၢစဲးပီၢ်, အန့ၣ်ဘျီထုးထီၣ်စ့ ဟ့ၣ်လီၤဝဲစဲးပီၢ်ဝံၤဒီး တ့ၢ်လီၤစ့ခိၣ်ခံ, တ့ၢ်လီၤခိၣ်ခံက့ၤကပီၤန့ၣ် ဟံးက့ၤ ဟ့ၣ်လီၤက့ၤဝဲဒၣ်လၢအထၢၣ်ပူၤ တဲတဲန့ၣ် ပသးဟိအမိၢ်ဂၤန့ၣ်န့ၣ် တၢ်မိၣ် ตอบแทน သး บุญคุณ န့ၣ်မ့ၢ်နီၤ ဟဲလီၤဘျါဒီး ဟ့ၣ်လီၤဝဲဒၣ်ဒီးအကျိၣ်အစ့ ဒီးအကပတုာ်ကပီၤဆွ့ တမၢစဲးပီၢ်ညါ, ခီပညီ แบงค์ 500 န့ၣ်ကနီၤ သၢဘ့ၣ် အတၢ်ဟ့ၣ်လီၤဖးရၤဒီး အဝဲဒၣ်ဆိကမိၣ်ဝဲဒၣ် တၢ်ဟ့ၣ်လီၤကပီၤဃီလီၤ, ထဲဒ်ကန့ၢ်မၢစဲးပီၢ်န့ၢ်က့ၤဝဲစဲးပီၢ်, အန့ၣ်ဘျီဒီး ကွၢ်က့ၤဝဲဒၣ်ဒ်န့ၣ် เสียดาย က့ၤဝဲဒၣ်ဒ်ညါ, เสียดาย ဝဲဒၣ် အန့ၣ်ဘၣ်ဃးလၢတၢ် သးဘၣ်သးဘၣ်ဘၣ်မံဘၣ်စၢ်ဒီး ပှၤလၢဟ့ၣ်လီၤပှၤ ပှၤညါဘၣ်နီၢ်နီၢ်န့ၣ် တမိၣ်တိစၢၤမၤစၢၤ သးပကဃၢၤန့ၣ် အတတဲစီၣ်တတဲဆဲးဝဲ ဖးကဆူၣ်ဝဲဒၣ်, ဟ့ၣ်လီၤပှၤလၢတမၢလၢပကဃၢၤ မၢလၢပှၤလၢပဟ့ၣ်တိစၢၤအီၤန့ၣ် သ့ၣ်ညါလီၤအသးဘၣ်. တသ့ၣ်ညါလီၤအသးလၢ ခီပညီ ပှၤဟ့ၣ်လၢပန့ၢ်တိစၢၤအီၤဘၣ်လံ, အကပၢၢ်ကြၢးပှၤ တပၢၢ်ကြၢးပှၤ, အကစံးဘျုးပှၤ တစံးဘျုး တဆိကမိၣ်, အန့ၣ်ပှၤကညီလၢသူၣ်တုၤလီၤသးတုၤလီၤလၢတိစၢၤဒီးသပှၢ်တၢၢ် မ့ၢ်ပှၤကညီဘၣ်နီၢ်နီၢ်န့ၣ် မၤတၢ်တမံၤဂ့ၤတစၢ်ဂ့ၤ မၤဆံးကငီလီၤ. မၢလၢပကဃၢၤသ့ၣ်ညါ, ဒ်သိးပမၤဘူၣ်တၢ်နီၤ တၢ်မၤဘူၣ်မၤဘါ ပမ့ၢ်သူၣ်တုၤလီၤသးတုၤလီၤလၢမၤဘူၣ်သပှၢ်တၢၢ်န့ၣ် ဘၣ်ဘျီ တလိၣ်လၢကဘၣ် ဘီဘၣ်သ့ၣ်ညါ, မၢလၢပကဃၢၤ သံၣ်ခီသ့ၣ်ညါရၣ်ဘၣ်. တမိၣ်မၤသးဒီးမၤ တိစၢၤညါလဲၣ် တိစၢၤ ပှၤကညီဘၣ်နီၢ်နီၢ်ဒီး ဒ်န့ၣ်ဒီး မၤညါလဲၣ် မၢလၢပကဃၢၤသ့ၣ်ညါဆွ့ အန့ၣ်န့ၣ် အအိၣ်ကီၢ်ကၢ်နီၤ အိၣ်ကီၢ်ကၢ် ပှၤကညီန့ၣ် ကိးဂၤန့ၣ် စးလီၤလၢတၢ်စံးထီၣ်တၢ်ပၢၢ်ကြၢး ကိးဂၤလီၤ. တစးလီၤတၢ်ဒုးဒုၣ်တၢ်ဒုးဒွဲၣ် တၢ်တဲအၢတၢ်တဲစီနီတဂၤဘၣ်. မ့မ့ၢ်မၤသးဒ်န့ၣ်န့ၣ် ပကဘၣ်အိၣ်ဒီးတၢ် စံးထီၣ်ပကြၢးလိာ်သး, ဘၣ်ဒုးဒွဲၣ်တဘၣ် တဲအၢတဲစီလိာ်သးကီဘၣ်န့ၣ်ညီ. အန့ၣ်န့ၣ်တၢ်ဆၢကတီၢ် မ့ၢ်ယတဲက့ၤနၤ အကဲတၢ်လီၤဆိကမိၣ်တခါဒၣ်က့, ဆိကမိၣ်ဒိၣ်ဒိၣ်ဆံးဆံး လၢအလီၢ်ခီနံၤန့ၣ် ယတဲဘၣ်ဃးလၢတၢ်ဆိမိၣ်ဆိကမိၣ် ဆိကမိၣ်ကယၢ် လၢ အပူၤကွံာ် အမံၤ 10 လီၤ, ဟါလီၤခီန့ၣ် အမံၤ 10 နီၤ, မံၤ 10. တဟါညါပကတဲတီၢ်ဒီး အမံၤ 10 ဒီး ကဲဒၣ်ဝဲ 20, ဟါလီၤခီ 10, တနံၤညါတနၤညါဒီး 10, တုၤလၢတၢ်ဆၢကတီၢ် မ်ဘၣ်ထးဘၣ်ကြၢးဘၣ်တၢ်ဘၣ် န့ၣ်ဒီးပအိးထီၣ် လီၤလီၤဆး တိၢ်ဒိၣ်တိၢ်ကၠိကိးဂၤဂၤန့ၣ် လၢမုၢ်နၤခီ တၢ်ဆၢကတီၢ်လၢအတိခိၣ် ဘၣ်ဃးလၢဆိမိၣ်ဆိကမိၣ်နံၤညါလၢအတိခိၣ်တခါန့ၣ် တဲဒၣ်ပှၤကဲပှၤကညီအံၤန့ၣ် ပကဘၣ်အိၣ်ဒီးတၢ် အၢၣ်လီၤသူၣ်အၢၣ်လီၤသး ဖးသူၣ်ဖးသး လၢပကမၤညါလဲၣ်လၢအကဲထီၣ်လၢပကစၢ်ဒၣ်ဝဲ ပကစၢ်ဒီးပကစၢ် ပကစၢ်ဒီးပကစၢ်ဒီးပကစၢ်, ပကစၢ်ဒီးမ်ကစၢ်, အန့ၣ်န့ၣ် အန့ၣ် ပကစၢ်ဒီးပကစၢ်, တၢ်လၢပကစၢ်န့ၣ် အဂၤ ပမ့ၢ်ကဲပကစၢ်ဒၣ်ဝဲန့ၣ် ခီပညီ တၢ်ကိးမံၤကိးကၢ်န့ၣ် အပၢၢ်ထီၣ် အခုၣ်ထီၣ်အကဲထီၣ်လၢပကစၢ်, တမ့ၢ်လၢအကကဲထီၣ်အခုၣ်ထီၣ်လၢပကဃၢၤဘၣ်. အန့ၣ်တဲကဲတၢ်လၢ ကိးလၢဂၤန့ၣ် ပဘၣ်အိၣ်ဒီးပကစၢ်, အိၣ်ဒီးပကစၢ်, အိၣ်ဒီးပကစၢ်, အန့ၣ်ဒီးတမံၤလီၤ, အန့ၣ်တမံၤ. ခီလၢမ့ၢ်တဲလၢယိၤတဲဝဲဒၣ် ကၠီၣ်တဲာ်န့ၣ် ကတဲဝဲလၢ ပကဘၣ် တဲဒၣ် ပကဘၣ်พยายาม လၢပเป็นตัวของตัวเอง เป็นตัวของตัวเอง တၢ်လၢပကစၢ်ဒီးပကဃၢၤ, ဘၣ်ဘျီ ပဖးပသးလၢပကဃၢၤ, ပမၤဒ်လဲၣ်ကွၢ်လၢပကဃၢၤ, အန့ၣ်န့ၣ် တလၢာ်ထီၣ်ပှဲၤထီၣ်ဒ်သိးလၢပကစၢ်ဘၣ်. အန့ၣ်တမံၤ, ခံမံၤတမံၤန့ၣ် ဘၣ်ဃးလၢတၢ်စံးတၢ်ကတိၤ တၢ်တဲ တၢ်တဲတၢ်နီၢ်ကီၢ်, တၢ်လၢတၢ်နီၢ်ကီၢ်, တၢ်လၢတဲတၢ်နီၢ်ကီၢ်, တၢ်လၢတၢ်နီၢ်ကီၢ်န့ၣ် တၢ်နီၢ်ကီၢ် တၢ်နီၢ်ကီၢ်စၢ်, အနီၢ်ကီၢ်လၢကီၢ်နီၢ်ကီၢ်စၢ် တၢ်နီၢ်ကီၢ်ဒီးတၢ်နီၢ်ကီၢ်, တၢ်လၢအကဲတၢ်နီၢ်ကီၢ်ဒီးနီၢ်ကီၢ်န့ၣ် နတဲဒ်လဲၣ်ကလဲၣ်ဒီး ဒ်န့ၣ် ကဲတၢ်နီၢ်ကီၢ်, အန့ၣ်န့ၣ် တၢ်နီၢ်ကီၢ်ဒီးတၢ်နီၢ်ကီၢ်န့ၣ် နကတဲဒ်လဲၣ်ကလဲၣ်ဒီး အကကဲတၢ်နီၢ်ကီၢ် ဘၣ်ဘျီ ပကနၣ် ပကစူၣ် ပကနၢ်ပၢၢ်ဝဲဒၣ်တမံၤ, မ့ၢ်ယတၢ်နီၢ်ကီၢ်လၢ စပှၢ်တၢၢ်န့ၣ် အလဲၤဝဲဒၣ်ဒီးတမံၤ, မ့ၢ်ယတၢ်ကိးမံၤကိးကၢ်န့ၣ်ဒီးလၢ အနီၢ်ကီၢ်စပှၢ်ဒီးစပှၢ်တၢၢ်ဖဲန့ၣ် အန့ၣ်နီၤ ပကိးလၢတၢ်နီၢ်ကီၢ်, ပမ့ၢ်တဲတၢ်တမံၤဂ့ၤဂ့ၤမး ဘၣ်ဘျီ တၢ်နီၢ်ကီၢ်တကးစဲး ပကတဲတကးစဲး မ့ၢ်တၢ်လၢကခုၣ်ထီၣ် မ့ၢ်ဒီးအကဲတၢ်ကူၣ်တၢ်လီၤ ခီပညီ ပတဲတၢ် တမ့ၢ်တၢ်နီၢ်ကီၢ်ဧါ အန့ၣ်မၤသးန့ၣ် အန့ၣ်ဒီးတမံၤဒီးနီၤ တမံၤ သၢမံၤတမံၤဒီးန့ၣ် တၢ်လၢတၢ်မၤလိမၤဒိး တၢ်စံၣ်ခီစံၣ်ညါ တၢ်လၢတၢ်မၤလိလၢအကလၢထီၣ်ပှဲၤထီၣ် တၢ်လၢတၢ်မၤလိမၤဒိးန့ၣ် တဘၣ်တဲဒၣ် တၢ်မၤလိန့ၣ် အအိၣ်ဝဲဒၣ်အါမံၤအါစၢ် လၢတၢ်မၤလိန့ၣ် ပတဂၤတဂၤန့ၣ် မၤလိတၢ်ဒ်အါ ဒ်ပကိးလၢ ဒ်ဒိးပျီန့ၣ် နမၤလိတၢ် နသ့ၣ်ညါတၢ်ဒ်အါ တဘၣ်မၤလိတၢ်တမံၤဒီတမံၤဘၣ်. မ့ၢ်ဒီး မ့ၢ်မၤလိတမံၤဒီတမံၤန့ၣ် ဟ့ၣ်လၢမၤလိလီၤတံၢ်လီၤဆဲးကီးတမံၤဒီတမံၤ သ့ၣ်ညါဝံၤဒီး သ့ၣ်ညါက့ၤဒီးလၢတၢ်ခိၣ်တၢ်ဃၢၤဒီတနီၤက့ၤ သ့ၣ်ညါလီၤပကစၢ်လံန့ၣ် သ့ၣ်ညါလီၤပကဃၢၤတနီၤက့ၤ တမ့ၢ် ပကသ့ၣ်ညါလီၤတၢ်လၢပအိၣ်ဘူးပှၤလၢပကစၢ်တၢ်ဒီးသ့ၣ်ညါထဲပကစၢ် တသ့ၣ်ညါပကဃၢၤဘၣ်. အန့ၣ်န့ၣ် အန့ၣ်မၤသးဒ်န့ၣ် မၤသးဒ်န့ၣ် အန့ၣ်ဘၣ်ဃးလၢအဂၤ ဘၣ်ဃးလၢ တၢ်စံၣ်ခီတၢ်စံၣ်ညါ တၢ်စံၣ်ခီတၢ်စံၣ်ညါ တၢ်နၢ်ပၢၢ်တၢ်ခီဖျိ န့ၣ်ဒီးတမံၤ မ့ၢ်ကီးပှဲၤမံၤလံလီၤ လွံၢ်မံၤ ယဲၢ်မံၤ လွံၢ်မံၤလံနီၤ. အန့ၣ်ဒီးတမံၤနီၤလံနီၤ. အန့ၣ်လွံၢ်မံၤလံဂၤမ့ၢ်ကီး ယဲၢ်မံၤ လွံၢ်မံၤလံ. ယဲၢ်မံၤတမံၤန့ၣ် ယဲၢ်မံၤတမံၤန့ၣ် ပှၤလၢအအိၣ်စ့န့ၣ် ပကိးလၢအိၣ်စ့ အိၣ်စ့ယူၢ်ရီ ပှၤလၢအအိၣ်စ့န့ၣ် တမ့ၢ်ပှၤလၢ လၢအဆိၣ်လၢအဆူၣ် တမ့ၢ်ပှၤလၢအဆိၣ်အဆူၣ်ဘၣ်. အကဲ ခီပညီဒီး အကဲပှၤလၢအအိၣ်ဒီး အဂၤ ခီပညီ ဆီကလဲၤအသးစ့ ဆီကလဲၤအသးစ့ ဆီကလဲၤလၢအသးစ့ ဆီကလဲၤအသးစ့ ဆီကလဲၤအသးစ့ န့ၣ်မၤသးန့ၣ် ဆီကလဲၤအသးစ့ တၢ်အိၣ်တၢ်ဆိးန့ၣ် ပဆီကလဲၤသးမ့ၢ်စ့န့ၣ်နီၤ တၢ်လၢတၢ်ဆီကလဲၤသး နဆီကလဲၤသးမ့ၢ်စ့န့ၣ် ဆီကလဲၤသးမ့ၢ်စ့န့ၣ် နအိၣ်စ့ ပှၤလၢအတဲသုးလီၤသးဒိၣ် သုးလီၤသးထီ န့ၣ်န့ၣ် သုးလီၤဒိၣ်သုးလီၤထီန့ၣ် တမ့ၢ်လၢကဲပှၤလၢအကအိၣ်စ့တဂၤက့ဘၣ်, အိၣ်စ့တဂၤဘၣ်. မ့ၢ်ပှၤလၢအအိၣ်စ့ လၢထီၣ်ပှဲၤဒီးန့ၣ် ခီပညီလၢ အိၣ်လဲၤတီၤလဲၤအိၣ်စ့ ခီပညီဆီကလဲၤအသးစ့န့ၣ် ปรับตัว စ့န့ၣ် ပကိး การปรับตัว ทำให้อยู่รอด อยู่รอดปลอดภัย န ปรับตัว မ့ၢ်တစ့န့ၣ် နအိၣ်နးအိၣ်ကျံယါ အိၣ်နးအိၣ်ကျံ မၤသးဒ်န့ၣ် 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 မၤသးဒ်အံၤန့ၣ် အမၤသးဒ်န့ၣ် အန့ၣ်န့ၣ် စဲးကးတကးန့ၣ် ဃုကးတကးလၢန့ၣ် ဃုကးတကး တဲဒၣ် တၢ်မၤလိလၢတၢ်တီၢ်ခဲအံၤ အကဲတၢ်လၢဆူညါပၢ်, တၢ်လၢတၢ်တီၢ်ခဲအံၤန့ၣ် မ့ၢ်မၤတၢ် န့ၣ်မၤသးဒ်န့ၣ် အန့ၣ်န့ၣ် ပနွံမံၤလံဂၤနီၤ, တၢ်လၢတၢ်နးတၢ်ကျံၤဒီးခါန့ၣ် တၢ်နးတၢ်ကျံၤန့ၣ် အအိၣ်ဒီးပှၤ, တမ့ၢ်ကအိၣ်ဒီးပှၤထီဘိဘၣ်, မ့မ့ၢ်အိၣ်ဒီးပှၤထီဘိဘၣ်. ဒီးပှၤ မ့ၢ်အိၣ်ဒီးပှၤထီဘိဘၣ်. အအိၣ်ဒီးပှၤတခီတဘျီ, တၢ်မုာ် တၢ်လၢထီၣ်ပှဲၤထီၣ်ဒ်န့ၣ်က့ၤ, ပစးလီၤကိးလၢဂၤန့ၣ် ပစးလီၤတၢ်လၢအလၢထီၣ်ပှဲၤထီၣ် လၢထီၣ်ပှဲၤထီၣ် မၤသးဒ်န့ၣ် တၢ်လၢထီၣ်တၢ်ပှဲၤထီၣ်, တၢ်မုာ်တၢ်နး, ဘၣ်ဘျီဟဲအိၣ်ဒီးပှၤ တစိၢ်တလီၢ်တခီတဘျီ, တစိၢ်က့ၤတစိၢ်ဟဲ, ပမၤဒ်လဲၣ်ကလီၤလၢ အကအိၣ်ဒီးပှၤစံၣ် အိၣ်ဒီးပှၤထီ အိၣ်ဒီးပှၤထၢ, အန့ၣ်န့ၣ်ကအိၣ်လၢ အဂၤ ပကကထဲကတီၤ ဂၤတမံၤတဂၤတဂၤ တမီၣ်လီၤ. မၤသးဒ်န့ၣ် ဟီၣ်ခိၣ်ဒီး အံၤခါန့ၣ် ဘၣ်ဃးလၢအဂၤ တၢ်အဲၣ်ဒိး တၢ်တအဲၣ်ဒိးက့ၤန့ၣ်နီၤ ความชอบ ความไม่ชอบ အန့ၣ်ဒ်န့ၣ်က့ၤ ဘၣ်မံၤယၤဒီး ပအဲၣ်ဒိး ဘၣ်မံၤယၤပတအဲၣ်ဒိးဘၣ် တၢ်လၢပအဲၣ်ဒိး အတခုထီၣ်ဒီးပှၤအိၣ်က့ၤ ဘၣ်မံၤယၤဒီး ပတအဲၣ်ဒိးဒီး အခုထီၣ်ဒီးပှၤ မၤသးဒ်န့ၣ် အန့ၣ်န့ၣ် ဟ့ၣ်လၢပ ကိးလၢဂၤန့ၣ် ပဘၣ်အိၣ်ဒီးတၢ် အဂၤ နၢ်ပၢၢ်တၢ်ခီဖျိနီၤ အန့ၣ် ဘၣ်ဃးလၢတၢ်နံၤညါအံၤ ဘၣ်ဃးလၢတၢ်ဆိကမိၣ်ဆိကမိၣ် ဒိၣ်ဒိၣ်ဆံးဆံးဝဲဒၣ်ပှဲၤဒၣ်ဒ်န့ၣ် အန့ၣ် တကၠိ မ့ၢ်ကနၣ်ဒီးဂ့ၤတၢ် အဂၤ အဂၤညါလဲၣ် ဆိမိၣ်ဆိကမိၣ်ဒီး တကဲဖိလၢတဲဖၣ် ဝံၤဒီး ပက အဂၤ အိးထီၣ်စဲးနီၤ ပမၤနၣ်ထံ 10 ပမၤနၣ်ထံ 10 လၢတၢ်အိၣ်တၢ်ဆိး ပအိၣ်ပဆိးမုၢ်ဆ့ၣ်ဂီၤဟါ ပခုထီၣ်ကဲ ပှၤကညီ ပအိၣ်ဟီၣ်ခိၣ်ချၢန့ၣ် ပတိၢ်နီၣ်ဘၣ်တၢ် တၢ်လၢအဂ့ၤ စ့ၢ်ကီးသ့ၣ်ညါရၣ် လီၤဆီဝဲဒၣ်လၢတၢ် စ့ၢ်ကီးသ့ၣ်ညါလၢတၢ်ဘူၣ်တၢ်ဘါအဂ့ၢ်အကျိၤ မ့ၢ်လၢပအိၣ်ပဆိးန့ၣ် လီၤဆီတဂ့ၤ တၢ်ဖိဃံတၢ်ဖိဃၢ် တၢ်ဖိဃၢ်ဟီၣ်ခိၣ်ချၢန့ၣ် ခုထီၣ်န့ၣ် လၢအလီၤဂာ်လီၤစၢ်န့ၣ် လၢခုထီၣ်လံန့ၣ်နီၤ ခုထီၣ်ဝံၤဒီး အိၣ်ဒီးတၢ်ပှၢ် အိၣ်ဒီးတၢ်ဆါ အိၣ်ဒီးတၢ်သံန့ၣ်ဒီး ပစံၣ်တပူၤနီတဂၤဘၣ် နီတမံၤနီတစဲးဘၣ် တၢ်ဖိဃံဖိဃၢ် ဒီးပှၤကူပှၤကညီဒ်သိးသိး မ်ကတၢ်ကိးမံၤကိးကၠးလၢ အအိၣ်ဒီးပှၤန့ၣ် တုၤအကဲတၢ်ဖီတၢ်နါနီၤ ပခုထီၣ်န့ၣ် တၢ်နါအိၣ်ဒီးပှၤတၢ်တဲလၢတိခိၣ်လံနီၤ ပခုထီၣ်န့ၣ် ပတိၢ်နီၣ်တၢ်နါ ကိးမံၤကိးကၠး လၢတၢ်နါလၢအအိၣ်ဒီးပှၤန့ၣ် ပမ့ၢ်နၢ်ပၢၢ်နီၤ ပမ့ၢ်အိၣ်ဒီးတၢ်သိၣ်တၢ်သီ ပမ့ၢ်အိၣ်ဒီးတၢ်စ့ၢ်ကီးသ့ၣ်ညါ တၢ်နၢ်ပၢၢ်တၢ်ခီဖျိန့ၣ် တၢ်လၢက မၤနးမၤကျံၤပှၤလၢသူၣ်လၢသးန့ၣ် အကစှၤဝဲဒၣ်နီၤ ပှၤကညီလၢနၢ်ပၢၢ်တၢ်ခီဖျိဒၣ်ဒီး တၢ်နးတၢ်ကျံၤလၢတၢ်နီၢ်သူၣ်နီၢ်သးဒီးကအိၣ်ဝဲဒၣ် စှၤနာ်က့လၢပှၤလၢတနၢ်ပၢၢ်သးတဖျိ တနၢ်ပၢၢ်တသ့ၣ်ညါတၢ်သိၣ်တၢ်သီတၢ်နီၢ်ကီၢ်ဘၣ်နီၤ အန့ၣ်ပဘၣ်သ့ၣ်ညါတၢ်နီၢ်ကီၢ် တၢ်ဆၢကတီၢ် တီၢ်ခဲအံၤဟဲတဲက့ၤနၤဘၣ်ဃးလၢတၢ်လၢပဂ့ၤဆိကမိၣ်ကယၤနီၤ ထီဘိထီဘိခဲလၢာ်ခဲဆ့ဝဲဒၣ်စဲးကၠး တၢ်လၢပဂ့ၤဆိကမိၣ်ကယၤနီၤ ပသ့ၣ်ညါပခီဖျိထီဘိထီဘိဝဲဒၣ် စဲးကၠးန့ၣ် အိၣ်ဝဲဒၣ်ဒ်အံၤနီၤ တၢတကၠးန့ၣ် ပကဘၣ်ဆိကမိၣ်ကယၤထီဘိထီဘိဘၣ်အ့ ပခုထီၣ်လံန့ၣ် ပပှၢ်နီၤ ပပှၢ်န့ၣ် အကဲတၢ်နီၢ်ကီၢ်နီၤ ပစံၣ်တပူၤနီတဂၤဘၣ် ခုထီၣ်ဝံၤန့ၣ် ကိးလၢဂၤန့ၣ် ပဘၣ်ပှၢ် လၢတၢ်ပှၢ်န့ၣ် တၢ်တဲလၢပခုထီၣ် ပခုထီၣ်ဝံၤန့ၣ် ပတၢ်ဆၢကတီၢ်အါထီၣ်အါထီၣ်ဒီး ပပှၢ်ထီၣ် ပှၢ်ထီၣ် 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 တၢ်တမံၤဂ့ၤကၠးဂ့ၤန့ၣ် တအိၣ်အလီၢ်အိၣ်အကျဲဘၣ်နီၤ ဒီးပဆူၣ်ပချ့အိၣ် ဒီးပှၢ်ထီၣ်ဒီး ကၠးလီၤလီၤ စှၤလီၤလီၤ စှၤလီၤလီၤ ဒီးပမဲာ်ချံ ပထံၣ်တၢ်ဂ့ၤ ပပှၢ်လီၤဒီး ပကွၢ်တၢ်တပီထံၣ်လၢဘၣ် ပမဲာ်ပှဲၤခိၣ်ပူၤ ကလီၤဆှုဂ့ၢ် ပနာ်လၢအဂ့ၤ နၢ်ဟူတၢ်ဒီး နၢ်ဟူတၢ်တဂ့ၤတဘၣ်လၢၤဘၣ် အဃိဒီးပဆူၣ်ပချ့လၢအအိၣ်ဒီးပှၤ ဆူၣ်ဆူၣ်ချ့ချ့မၤတၢ် လၢပနီၢ်စပျိဒ်န့ၣ်နီၤ ပသမုၣ်ကနီၤ ပသးခွါဒ် ပနံၣ်အါ ပကိးနံၣ်စှၤ နံၣ်စှၤ လါစှၤဒ်ဒီး ပမၤတၢ် တကဲတကိး မ့ၢ်တၢ်ပှၢ်လီၤဘျီဒီး တကဲတကိးလၢၤဘၣ် အန့ၣ်ပကိးလၢတၢ်ပှၢ် ပခုထီၣ်ကိးလၢဂၤန့ၣ် ပပှၢ်နီၤ ပဘၣ်သ့ၣ်ညါနီၤ ပခုထီၣ်ချ့ဒီးပပှၢ်ချ့ ခုထီၣ်လၢခံဒီးပှၢ်နီၢ်နီၤ အန့ၣ်မၤသးဒ်န့ၣ်ဒီး ပဘၣ်ဆိကမိၣ်ကိးလၢဂၤဘၣ် မုၢ်ခီတနံၤဒီးပကပှၢ် ပဘၣ်ပလီၢ်ပဒီသး ပဘၣ်သ့ၣ်ညါထီဘိ ပဘၣ်ဆိမိၣ်ဆိကမိၣ်ထီဘိဘၣ် ပာ်တၢ်ပှၢ်န့ၣ် ကတုၤဘၣ်ခီတနံၤ ကိးလၢဂၤန့ၣ် ပဘၣ်ပှၢ် အန့ၣ်ပဘၣ်ဆိကမိၣ်ကယၤထီဘိထီဘိနီၤ ခံခါန့ၣ် ပဘၣ်ဆိကမိၣ်ထီဘိထီဘိတဲဒၣ် တၢ်ကၠိတၢ်ဆါ ပှၤတၢ်ဆါန့ၣ်အိၣ်ဒီးပှၤကိးလၢဂၤ မ့ၢ်ဆါအါ ဆါစှၤ အန့ၣ်အိၣ်လၢတၢ်ဝံတၢ်ဆှၢတၢ်ဖံးတၢ်မၤဒီးဝဲဒၣ်လၢပှဲၤဒၣ်တဂၤဒီးတဂၤ တဂၤဒီးတဂၤလီၤက့ၤ ဘၣ်မံဘၣ်ကၠးန့ၣ် ပှၤကၠိအါဆါအါအိၣ်လၢ ပဖံးတၢ်မၤတၢ်လၢပခုထီၣ်တၢ်ကၠိညါ ပမၤညါလီၤ ပအီၣ်ညါလီၤ ပဟူပဂဲၤဒ်လဲၣ်ကၠးလီၤ စကဲစဘၣ်ဒ်လဲၣ်ကၠးလီၤ ဃီဃီဒီးဘၣ်မံဘၣ်ကၠးန့ၣ် တၢ်ကၠိတၢ်ဆါန့ၣ် ဟဲလၢတၢ်ဒဲးဘးအိၣ်ဒီးတဒီက့ၤ အန့ၣ်ပဘၣ်ဆိကမိၣ်ထီဘိထီဘိဘၣ် တၢ်ကၠိတၢ်ဆါန့ၣ်အိၣ်ဒီးပှၤကိးလၢဂၤ အကဲတၢ်လၢပစံၣ်တပူၤဘၣ် ကိးလၢဂၤန့ၣ်ဘၣ်ကၠိဘၣ်ဆါ ပကဘၣ်ပလီၢ်ပဒီဒ်လဲၣ်ကၠးလီၤ မၤဒ်လဲၣ်ကၠးလီၤလၢ ပတၢ်ကၠိတၢ်ဆါအိၣ်ဒီးပှၤန့ၣ် စှၤကတၢၢ်ထူၣ်နီၤ တအိၣ်လၢတအိၣ်ဘၣ် မ့ၢ်ကၠးဒီးအိၣ်ဒံး မၤဒ်လဲၣ်ကၠးဒီး ဘၣ်ကၠိဘၣ်ဆါန့ၣ် ဆါဒိၣ်ဆါဆံးဆါအါဆါစှၤဒီး ပဘၣ်ဆါကိးလၢဂၤ အန့ၣ်ပဘၣ်သ့ၣ်ညါ ဘၣ်ဆိကမိၣ်ဘၣ်ကယၤ ခီဖျိထီဘိဘၣ် တၢ်ကၠိတၢ်ဆါန့ၣ်အိၣ်ဒီးပှၤကိးလၢဂၤ တမ့ၢ်အိၣ်ဒီးပှၤတဂၤဒီးတဂၤဘၣ် အိၣ်ဒီးပှၤကိးလၢဂၤန့ၣ် ဘၣ်ဆိကမိၣ်ကယၤထီဘိထီဘိနီၤ သၢကၠးတကၠးန့ၣ် ဘၣ်ဆိကမိၣ်ကယၤ သ့ၣ်ညါစ့ၢ်ကီးထီဘိထီဘိဘၣ် ပှၤသံ တၢ်ဆံန့ၣ်အိၣ်ဒီးပှၤကိးလၢဂၤ, ဆံချ့ဆံနီၣ်ဆံ ဒ်လဲၣ်ကလဲၣ်န့ၣ် အိၣ်လၢတၢ်ဒဲးဘူၣ်ဒဲးဘါတနီၤ, အိၣ်လၢတၢ်ကွံတၢ်ဆၢတနီၤ, အိၣ်လၢတၢ်ဖံးတၢ်မၤလၢပမၤတီၢ်ခဲတနီၤ, ပမၤလၢညါကၠိတနီၤ, အန့ၣ်တၢ်ဆံန့ၣ်အိၣ်ဒီးပှၤကိးလၢဂၤ, မ်ကၢ်ဒိပဘၣ်အိၣ်ဒီးတၢ်ပလီၢ်ပဒီ, ပမၤဒ်လဲၣ်ကလဲၣ် ပဆံနီၣ်တၢ်ဆံဂ့ၤ ပမၤဒ်လဲၣ်ကလဲၣ်, တၢ်ဆံန့ၣ်အိၣ်ဒီးပှၤလံန့ၣ်, ဒီးဆူလၢ ပကဆံန့ၣ် ပကမၤဒ်လဲၣ် လၢအဂ့ၤတၢ် မၤဒ်လဲၣ်လၢ အကဲဘျုးကဲဖှိၣ် ကဲထီၣ်တၢ်ဘူၣ် ကဲထီၣ်တၢ်ဘါ မၤစူၢ်က့ၤမၤစူၢ်ကီး အဲၣ်လၢသး ကွံလၢသး တိစၢၤလၢသး မၤစၢၤလၢသး လၢအဂ့ၤကတၢၢ်တၢ် ပဘၣ်နီၣ်ဘၣ်ထီဘိ တၢ်ဆံန့ၣ် ကအိၣ်ဒီးပှၤမုၢ်ခီတနံၤ, မ်ကၢ်ပဘၣ်နၢ်ပၢၢ်အီၤ တၢ်နးလၢတၢ်ဆံအဃိန့ၣ် တအိၣ်ဒီးပှၤဘၣ်. အန့ၣ်ပဘၣ်ဆိကမိၣ်ကယၢ်ထီဘိထီဘိ, တမ့ၢ်ပကဃၢကဆံ, တမ့ၢ်ထဲပှဲၤဒီးပကဆံ, တၢ်ဖိဃၢ်ဟီၣ်ခိၣ်ချၢ ပှၤခုထီၣ်ဟီၣ်ခိၣ်ချၢန့ၣ် ကီလၢမံၤကီလၢကၢ်န့ၣ် ပဘၣ်ဆံကီလၢမံၤကီလၢကၢ်န့ၣ် ပဘၣ်သ့ၣ်ညါထီဘိ တၢ်သ့ၣ်ညါထီဘိ ဆိကမိၣ်ကယၢ် ဒီးထီဘိထီဘိဒီးလွံၢ်ခါတခါန့ၣ် ပကတဲလၢ တၢ်ပူၤဖျဲး ပကိးတၢ်ပူၤဖျဲးက့ၤတၢ်အဲၣ်တၢ်ကွံ, ပကိးလၢ တၢ်လၢအလီၤဖး, တၢ်ပူၤဖျဲး တၢ်လီၤဖး, တၢ်လၢအလီၤဖးဒီးပှၤန့ၣ်အိၣ်ထီဘိ, လဲၤခါလဲၣ် ပတိၢ်နီၣ်အီၤတခိၣ်အိၣ်ဒီး တစံၣ်တမီၢ်ဘၣ် တထဲတတီၤဒီး အကဟါဘၣ်ပတၢ် ကလီၤဖံးဘၣ်ပတၢ် ကလီၤမၢ်ဘၣ်ပတၢ်, တၢ်ပအဲၣ်အီၤရၣ်က့ရၣ်အဲၣ်ဒိၣ်က့ဒီး မုၢ်ခီတနံၤဒီး အကဟါဖးဘၣ်ပတၢ် တၢ်လီၤဖး, တၢ်လီၤဖးန့ၣ် လီၤဖးဒီးပှၤ ခီမုၢ်တနံၤ ပကဘၣ်ဆိကမိၣ်အီၤ ပကဘၣ်ကယါအီၤ ပဘၣ်သ့ၣ်ညါ ပဘၣ်နၢ်ပၢၢ် တၢ်လီၤဖးဘၣ်ပှၤ တၢ်ဟါဘၣ်ပတၢ် တၢ်လီၤဆှုလီၤပလ့န့ၣ် အိၣ်ထီဘိ, တမ့ၢ်ကအိၣ်ဒီးပှၤထီဘိဘၣ် တၢ်ကိးမံၤကိးကၢ်န့ၣ် တမ့ၢ်ပတၢ်နီတမံၤနီတကၢ်ဘၣ်, ပတၢ်လၢအအိၣ်ဒီးပှၤန့ၣ် ဒ်သိးပမၢအီၤ အတထဲတတီၤလီၤဒီး တၢ်လၢအအိၣ်ဒီးပှၤထီဘိန့ၣ် အိၣ်ဝဲတသ့က့ဘၣ်, ဘၣ်မံၤဘၣ်ကၢ်အိၣ်ဝဲတထဲအိၣ်တတီၤ, ပမိၢ်ပပၢ်ပပုၢ်ပဝဲၢ်ပ တၢ်မံၤဂ့ၤတဂ့ၤလၢအကဲပတၢ်န့ၣ်ဒီး အိၣ်ဒီးပှၤတထဲတတီၤဘၣ်ဘျီဒီး ဟါဘၣ်ပတၢ် လီၤမၢ်က့ၤပတၢ် သံဘၣ်ပတၢ် ပသံဘၣ်အတၢ်ခီ အသံဘၣ်ပတၢ် ပသံဘၣ်အတၢ် အဟါဘၣ်ပတၢ် ပဟါဘၣ်အတၢ်ခီ အန့ၣ်အကဲတၢ်နီၢ်ကီၢ်လၢ ပစံၣ်တပူၤနီတဂၤလၢ ပခုထီၣ်ဟီၣ်ခိၣ်ချၢတဘ့ၣ်ညါအံၤ ပဟ့ၣ်လၢကီလၢဂၤသ့ၣ်ညါနၢ်ပၢၢ်ခီဖျိ ထီဘိထီဘိ ဖံးကရနၢ်ဆိကမိၣ်ကယၢ်ထီဘိထီဘိ သ့ၣ်ညါနၢ်ပၢၢ်နီၤ တၢ် သ့ၣ်ညါနၢ်ပၢၢ်ခီဖျိဒီး ယဲၢ်ခါတခါန့ၣ် ဘၣ်ဃးလၢ တၢ်ဒဲးဘး ပကိးတၢ်ဒဲးဘးဒီးတၢ်ဘူၣ် တၢ်ဘူၣ်တၢ်ဘါ တၢ်ဖံးတၢ်မၤ ပကိးလၢကၣ် န့ၣ် အအိၣ်ဒီးပှၤထီဘိ ပမၤတၢ်ဂ့ၤဒီးပန့ၢ်တၢ်ဂ့ၤ ပမၤတၢ်အၢဒီးပန့ၢ်တၢ်အၢ ပမၤတၢ်ဒ်လဲၣ်ကလဲၣ် ပန့ၢ်ဘၣ်ဒ်န့ၣ် ပခုထီၣ်ဟီၣ်ခိၣ်ချၢအံၤန့ၣ် ပမၤတၢ်မ့ၢ်ဂ့ၤမ့ၢ်ဘၣ်ဒီး ပတိၢ်နီၣ်တၢ်ဂ့ၤတၢ်ဘၣ် ပမၤအၢမၤသီမၤနးမၤချံမၤကိၢ်မၤဂီၤ တၢ်ပှၤကဃၢၤ တၢ်တမံၤဂ့ၤတကးဂ့ၤဒီး မုၢ်ခီတနံၤဒီးပတိၢ်နီၣ်ဒီး ဒ်သိးပမၤအၢမၤသီမၤနးမၤချံပှၤန့ၣ်က့ အန့ၣ်တၢ်ဒဲးဘးန့ၣ်အစံၣ်တပူၤဘၣ်. တၢ်ဒဲးဘးမ့ၢ် ပမ့ၢ်တတိၢ်နီၣ်တၢ်တကၠိညါအံၤဘၣ် ခဲခီကၠိန့ၣ် ပကဘၣ်တိၢ်နီၣ် အန့ၣ်တၢ်ဖံးတၢ်မၤနမၤဒ်လဲၣ်နန့ၢ်ဒ်န့ၣ် ပှၤကညီလၢအမၤတၢ်ဂ့ၤ တဒၣ်မၤတၢ်ဂ့ၤ တန့ၢ်တၢ်ဂ့ၤဘၣ်. မၤတၢ်အၢန့ၢ်တၢ်ဂ့ၤ ပှၤနီၢ်နီၢ်ဒီးမၤတၢ်အၢန့ၢ်တၢ်ဂ့ၤဧါ မ့ၢ်တၢ်မၤတၢ်ဂ့ၤန့ၢ်တၢ်အၢန့ၣ် တဲတဲန့ၣ် အတတုၤဒံးဘၣ်ကလီလီၤ. ပှၤလၢအမၤတၢ်ဂ့ၤ မၤတၢ်ဂ့ၤထီဘိဒီး တန့ၢ်တၢ်ဂ့ၤဒံးဘၣ်န့ၣ် ခီပညီတတုၤ တၢ်ဂ့ၤဟဲတတုၤဒံးဘၣ် ခီပညီတၢ်ဘူၣ်တၢ်ဘါအိၣ်ဒံး. ပှၤကညီလၢအမၤဒဲးဘးတၢ် မၤတၢ်အၢတၢ်သီန့ၢ်တၢ်ဂ့ၤန့ၣ် တဘၣ်စူၢ်ခုသးခုဘၣ်. မုၢ်ခီတနံၤဒီးကတိၢ်နီၣ်ဝဲဒၣ် ခီပညီတၢ်ဘူၣ်တၢ်ဘါအံးဆၢကွၢ်ဆၢဒံး လၢညါကၠိ အန့ၣ်တၢ်တကၠိညါ ပမ့ၢ်မၤတၢ်ဂ့ၤန့ၣ်န့ၣ် ဆူညါပၢ်ဒီးကဂ့ၤဝဲဒၣ်. တၢ်တကၠိညါ ပမၤတၢ်အၢ ပမ့ၢ်န့ၢ်တၢ်ဂ့ၤဒီး တဘၣ် ပကိးစူၢ်ခုသးခုဘၣ်. ပတဲပှၤကညီလၢအမၤတၢ်ဂ့ၤနီၤ မၤတၢ်ဂ့ၤန့ၣ် တန့ၢ်တၢ်ဂ့ၤမးနီၤ ဒ်သိးနလီဂ့ၤနကမၣ် ခီပညီနတၢ်ဒဲးဘးအိၣ် နလီဂ့ၤနကမၣ်လံ နကမၣ်ကထိခီတနံၤ. ပှၤကညီလၢအမၤတၢ်အၢန့ၢ်တၢ်ဂ့ၤန့ၣ် ဒ်သိးအကမၣ်ထီၣ်လံအီၤ အကမၣ်ထီၣ်ကဘၣ်လီဂ့ၤဝဲဒၣ်ခီတနံၤ. အန့ၣ်တၢ်ဒဲးဘးန့ၣ်အိၣ်ဒီးပှၤကိးလၢဂၤနီၤ တၢ်ဒဲးဘးဒီးတၢ်ဘူၣ် နစးလီတၢ်ဒဲးဘးဒီး နမၤအၢမၤသီတၢ်နန့ၢ် နစးလီတၢ်ဂ့ၤဒီး နဘၣ်မၤတၢ် မ့ၢ်စးလီတၢ်ဘူၣ်တၢ်ဘါန့ၣ် နဘၣ်မၤတၢ်လၢအဂ့ၤ နမၤတၢ်ဂ့ၤန့ၣ် နကတိၢ်နီၣ်တၢ်ဂ့ၤလီၤ. မၤဂ့ၤန့ၢ်အၢ မၤအၢန့ၢ်ဂ့ၤန့ၣ် အတအိၣ်ဘၣ်. ခီပညီအနီၢ်အချ့ဧါ တၢ်န့ၣ်ကလီလီၤ. မ့ၢ်တၢ်ဒီးတၢ်နီၢ်ကီၢ် မၤတၢ်ဂ့ၤဒီးန့ၢ်တၢ်ဂ့ၤ, နမၤတၢ်မုာ်ဒီးန့ၢ်တၢ်မုာ်, နစးလီတၢ်ဘူၣ် နဘၣ်မၤတၢ်ဘူၣ်, စးလီတၢ်ဒဲးဘးဒီး တဘၣ်မၤဒဲးဘးတၢ်ဘၣ်. နမ့ၢ်စးလီတၢ်ဒဲးဘးဒီးမၤတၢ်ဒဲးဘး, နမ့ၢ်တစးလီတၢ်ဒဲးဘးဒီး တဘၣ်မၤတၢ်ဒဲးဘးဘၣ်ညါနီၤ. အန့ၣ် တၢ်နီၢ်ကီၢ်ဒၣ်ဝဲဒ်န့ၣ်, အန့ၣ်တၢ်ယဲၢ်မံၤယဲၢ်ကၢ်န့ၣ် ပဘၣ်သ့ၣ်ညါ ပဘၣ်နၢ်ပၢၢ် ပဘၣ်ခီဖျိ ဟ့ၣ်လၢပဆိမိၣ်ဆိကမိၣ် မၢလၢပတၢ်အိၣ်ဖှိၣ်အိၣ်ဒီး ပတၢ်ဆိမိၣ်ဆိကမိၣ်ဒီး ပှၤထီဘိထီဘိ, အန့ၣ်အမၢလၢပတၢ်အိၣ်မုာ်အိၣ်ခုၣ် ပနၢ်ပၢၢ်ပခီဖျိ, ပဝဲတၢ် ပမ့ၢ်တသ့ၣ်ညါနၢ်ပၢၢ်ဘၣ်န့ၣ် ပအိၣ်လၢ ခုၣ်ထီၣ်ဟီၣ်ခိၣ်ချၢတဘ့ၣ်ညါန့ၣ် ဘၣ်ဘျီတၢ်နးတၢ်နးန့ၣ်အိၣ်ပှၤထီဘိ, ပမ့ၢ်နၢ်ပၢၢ်အီၤဒီး တၢ်နးအိၣ်ဒီးပှၤစှၤတကဲး, အန့ၣ်ဘၣ်ဃးလၢတၢ်ဆိမိၣ်တၢ်ဆိကမိၣ် တၢ်ဆိကမိၣ်ကယၤတၢ်စိတၢ်စီ တၢ်ဆိကမိၣ်ကယၤလၢမုၢ်ဆါတနံၤညါ တၢ်ဆၢကတီၢ်တခါအိၣ်ဝဲဒၣ်ထဲတၢ်တၢ်လၢဒ် ဆၢတၢ်အိၣ်မုာ်တၢ်အိၣ်ခုၣ် တၢ်ခုၣ်တၢ်ဘါ တၢ်ဘၣ်မုာ်စၢ်ဖှံ တၢ်မၤန့ၢ်အီၣ်ထီၣ်တၢ်အိၣ်ဆူၣ် တၢ်ဆၢကတီၢ် ဒီးခဲအံၤ အိၣ်ဂ့ၤ 17 နၣ်ထံဂၤနီၤ, 17 နၣ်ထံ, 17 နၣ်ထံ, 17 နၣ်ထံ, နဂၤ မူခိၣ် လၢ နမိၢ်တိဒိၣ်တိကၠိ အကအိၣ်ဂၤဂၤ စံးကွၢ်အီၤကၠါ မ့ၢ်အိၣ်နီၤ, โทรศัพท์လၢ 0871867066 ဘၣ်ဘၣ်သ့ၣ်ညါ ဘၣ်ဃးလၢတၢ်ဖံးတၢ်မၤ လၢကတုၤနီၤ, လၢကတုၤအံၤန့ၣ် ဘၣ်ဃးလၢတၢ်ဖံးတၢ်မၤ လၢအကတုၤအံၤန့ၣ် နံၣ်ထီၣ်စီၤ ขอတခါခီဒီးလၢ บุญสัญจรรวม รวมบุญสัญจรประจำปี တၢ်နံၣ်ညါအံၤ ဆဲးထီၣ်ဝဲဒၣ်အနံၣ် 20, အနံၣ် 20, အနံၣ် 20 ဒီး အနံၣ် 20 ဒီးပကမၤဘူၣ်မၤဘါတၢ်, ပကမၤဘူၣ်မၤဘါတၢ် လၢမုၢ်နံၤမုၢ်သီ 12, 12, 12 လၢကတုၤအံၤ တၢ်နံၣ်ညါပမၤ 13 နံၣ်, 13 နံၣ်ဒ်န့ၣ် ဖးစံးလံကမီနီၤ, လၢအပူၤကွံာ်တနံၣ်တနံၣ်ဒီး မုၢ်ဂၢ်ဖါတံၢ်ဖံဖု ပုၢ်ဝဲၢ် လၢလာ်လၢထး ဟဲတိစၢၤဟဲမၤစၢၤလီၤစၢ်ဧၢ, ကွၢ်ဒီး မုာ်မုာ်ခုၣ်ခုၣ် တၢ်ဃူတၢ်ဖိး ဆိကမိၣ်ဒ်န့ၣ်က့ တၢ်နံၣ်ညါအံၤ ကိးမုၢ်နံၤနံၤပလဲၤ မၤစၢၤလီၤစၢ်လၢဘၣ်စုခိၣ်ခံ, ဘၣ်စုခိၣ်ခံ နံၣ်ညါအံၤ စးဟဲမၤဒီးလၢဃိာ်ခီၣ်ထံး ဟဲမၤဘူၣ်ဒုးဘၣ် บุญสัญจร လၢ เดือนธันวาအံၤန့ၣ် လၢဃိာ်ခီၣ်ထံး ကဲကၠီဖး ဃီဒီး စံးလၢစံးထါဟဲတိစၢၤမၤစၢၤလၢ รวม ဒီးမၤဒီး အဂၤတၢ်လိာ်ကွံလိာ်ကွဲ ဒုးလၢမံၤဘုလၢ်ကးလၢပ အိၣ်ဖှိၣ်အိၣ်တံၤ လီၤစး လၢအိၣ်ဖှိၣ်အိၣ်တံၤလီၤစးန့ၣ် လၢပကမၤတၢ်ဖံးတၢ်မၤစကံးစကီး လၢเครือข่ายပူၤ, เครือข่าย လၢเครือข่ายပူၤအံၤန့ၣ် လၢပက တိစၢၤမၤစၢၤလီၤစး လၢတၢ်ဆၢကတီၢ် အဂၤ လၢကတုၤနီၤ ပကရၢၢ်တၢ်ဖံးတၢ်မၤ မ့ၢ်ယလၢဃိာ်ခီၣ်ထံးဆိကမိၣ်လိဂီၤနံၤန့ၣ် လိဂီၤနံၤ วันที่ 1 လံဂၤနီၤ မ့ၢ်ဂၤ မ့ၢ်ညါ วันที่ 1 န့ၣ်ဒီး ပကဃုန့ၢ်တၢ် ဃုတၢ်ဃီၤ ပက อุปกรณ์ อุปกรณ์ လၢပက เตรียมงาน န့ၣ်ညါ อุปกรณ์ อุปกรณ์ เตรียมงาน န့ၣ် ဝၤ နကျီန့ၢ်ဝၤ လၢကျီန့ၢ်ဝၤ ကတီၤဖး ဒီး วันที่ 2 ที่ 3 စံးလၢစံးထါမ့ၢ်ဟဲဒီး ပက တိစၢၤမၤစၢၤလီၤစးနီၤ တၢ်ခဲဘၣ် ဆိကမိၣ်စၢၤလီၤစးန့ၣ် တၢ်နံၣ်ပှဲၤန့ၣ် မၤယၤလီၤမံလီၤ กิจกรรม အိၣ်ညါလီၤ တမ့ၢ်တၢ်နးဘၣ်ဂၤနီၤ ဆိကမိၣ် တမ့ၢ်မၢလၢပှၤဆိကမိၣ်တဂၤ ဟဲတုၤဒီး ပ ပမၤညါလဲၣ် လၢအပူၤကွံာ်အနံၣ်ပှဲၤန့ၣ်ဒီး နသ့ၣ်ညါ, ကံကကါမ့ၢ်လၢပကမၤအိၣ်ညါမံလီၤ, တမ့ၢ်ဒီး ကၢ်ညီပှၤတဂၤ ခံဂၤ မၤဒ်လဲၣ် မၤဒ်လဲၣ်, လီၤဘၣ်မၤလဲၤခါလဲၤခါလဲၣ်ဒီး မၤတဲလီၤသး တိစၢၤလီၤသး, ဆိကမိၣ်တမ့ၢ်တၢ်နးတၢ်ကျံၤဧါ, မ့ၢ်တိစၢၤမၤစၢၤလီၤသး, စ့ဝဲဒၣ် လၢတၢ်အဂၤ ဖံးတၢ်မၤ, ဖံးတၢ်မၤ လၢ တၢ်တနံၣ်ညါအံၤ, နံၣ်ညါအံၤ လၢ အဂၤ အဂၤ ပကဆၢထီၣ်ခီၣ်ထံးနီၤ ตั้งแต่เริ่มวันที่ 3 เป็นต้นไปเนาะ အန့ၣ်ဘိးဘၣ်သ့ၣ်ညါနီၤ ဘိးဘၣ်သ့ၣ်ညါ တဲသ့ၣ်ညါနၢ်ပၢၢ် ဘၣ်ဃးလၢ တၢ်ဖံးတၢ်မၤလၢကတုၤ တချို့ညါန့ၣ် အါလၢတၢ်ဖံးတၢ်မၤလၢ ဃု လၢဆံၣ် လၢဘု လၢဟု လၢ သဘျ့ထီၣ်မီၤလံ, အါလၢအဝံၤလံက အါလၢအဝံၤ, မ်ယတၢ်မၤပှၤညီယၤဒ်န့ၣ်နီၤ, တဲလၢမၤဃုမၤဘုဝံၤ မၤဆံၣ်ဝံၤ မၤဘုဝံၤန့ၣ် တၢ်မၤကလၢာ်တလၢာ်ဘၣ် အိၣ်ထီဘိ, အိၣ်ဒံးနီၤ တၢ်စိၣ်တၢ်ဖျါအိၣ်လူၤနံၤဧါ, အိၣ်လူၤနံၤ, ဝံၤတကးအိၣ်တကး ဝံၤတကးအိၣ်တကး, မ့ၢ်ယၤတပကီလၢ အခၢၣ်ဆၢၣ်ခၢၣ်ဆၢၣ် အကရၢၢ်ကရၢၢ် လၢလၢ်လၢ်န့ၣ်ဒီး အါလၢဝံၤလံ, မ့ၢ်လၢဘုလၢမ့ၤန့ၣ်ဒီး တုၤဘၣ်ကဲတၢ်လၢ အခၢၣ်ဆၢၣ် လၢအခၢၣ်ဆၢၣ် အခၢၣ်ဆၢၣ်ဝံၤလံ အန့ၣ်လၢတၢ် ဆၢကတီၢ် လၢ အဂၤ တၢ်နံၣ်ညါအံၤ အိၣ်ဒံးတၢ်ဆၢကတီၢ်ဒီးဆူညါပှၤတလးနီၤ, ပကိးလၢနံၣ်လါ လၢစးကိး မ့ၢ်ကၠီၣ်တဲ မ့ၢ်ကီလါ အတၢ်ကလၢာ်ဒီး ထီၣ်ဒီးလၢစီ မ့ၢ်ပှၤညီတၢ်န့ၣ်ကလၢာ်ခီက့ၤ လၢပျုကဆံ လၢတလ့ကထီ တၢ်ဆၢကတီၢ် တနံၣ်တနံၣ်န့ၣ် ချ့ခီၣ်ချ့ခီၣ်နီၤ, ချ့ခီၣ်ချ့ခီၣ် တကဲကဲဒီး ပူၤတနံၣ်လံ, တကဲကဲပူၤတနံၣ်လံ, တကဲကဲပူၤဒီးတနံၣ်ဒီးလံ. အန့ၣ်တၢ်ဆၢကတီၢ်အိၣ်ဒီးပှၤန့ၣ် တမ့ၢ်တၢ်စံးတၢ်ထီဘၣ်ဒ်န့ၣ်က့, တဂၤတဂၤလၢပမုၢ်ပတအိၣ်မူ တကၠိတကၠိဒီး တစံးတထီလီၤ, လဲၤခါလဲၤဂ့ၤမၤလဲၣ်မၤ လဲၤခါလဲၤလၢလီၤဘၣ်မၤလဲၤဂ့ၤမၤ မၤကဲမၤကီမၤစ့မၤဘၣ်ဒံးမၤ, မၤ တုၤလၢမၤတကဲမၤတကီ ဒ်သိးတၢ်မၤဘူၣ်မၤဘါလဲၣ်, လဲၤကဲဒ်လဲၣ် လဲၤမၤကဲဒ်ဒီး မၤလၢမၤကဲအံၤ, မၤမ့ၢ်တကဲလၢအဘျီဒီး မၤထီၣ်က့ၤဒီးမၤတစ့လၢ အန့ၣ်လၢတၢ် အိၣ်တၢ်ဆိး, အိၣ်တၢ်ဆိး လၢတၢ် ခုထီၣ် လၢပခုထီၣ် ခိၣ်ချၢတဘ့ၣ်ဒၣ်န့ၣ်လီၤ. ကတၢၢ်ဒီးတၢ်ဟါညါအံၤ တဲတၢ်ခိၣ်မူခိၣ်ခံ ဝဲလၢပှဲၤန့ၣ်ခါဆူမီၢ် ကနၣ်က့ၤတၢ်သးကွံာ်တဖျၢၣ်ဘျီဒီး ပကမၤလီၤဖံးက့ၤတၢ် စီၣ်တၢ်ဆဲ လၢမုၢ်နၤခီတၢ်နၤညါအံၤ တနိၣ်သးလၢဂီၤဒီး လၢဂီၤဂီၤခီဒီး လၢဂီၤဂီၤခီဒီး အန့ၣ်ဒ်န့ၣ်နီၤ တနိၣ်သးလၢဂီၤ တၢ်ဆၢကတီၢ် တၢ်သးကွံာ်ဖျၢၣ်ကတၢၢ်ဒီးဆိကမိၣ် လၢလၢတ့ၢ်လီၤ တုၤ 9 နၣ်ရံၣ်လၢက့ၤလီၤခီနီၤ ဒ်န့ၣ်.